ဂီၤနံၤဟါနၤလၢအဂ့ၤ ပှၤဖိခဲလၢာ်သ့ၣ်, ဒ်သိးသုတၢ်ကစီၣ်တနံၤညါအံၤ ခံခါသၢခါလွံၢ်ခါညါန့ၣ်လီၤ. တၢ်ကစီၣ်ခီၣ်ထံးတခါန့ၣ် အဝဲ ဘၣ်ဃးဝဲဒၣ်ဒီး သုးမီၤစိရိၤတ့ၢ်လီၤဝဲဒၣ်မ့ၣ်ပိၢ်လၢ စကဲတၢ်လၢ မကွ့တၢ်လၢ ခ့ပံၤန့ၣ် ပှၤန့ၣ်မၤလီၤဆီကီၢ်စဲၣ်တဖၣ်န့ၣ်, ဒီးမ့ၣ်ပိၢ်တဖျၢၣ်အံၤန့ၣ်နီၤ အဝဲကဲဝဲဒၣ်မ့ၣ်ပိၢ်လၢ တ့ၢ်လီၤဝဲခါအတပိၢ်ဘၣ်မး တပိၢ်ဘၣ်အဃိသတးဒီး ပထံၣ်ဘၣ်လၢမ့ၣ်ပိၢ်ဝဲအံၤန့ၣ်နီၤ ဘၣ်ကွဲးသးလၢအဂီၢ်, တၢ်လၢမ့ၣ်ပိၢ်ကွဲးသးလၢအဂီၢ်န့ၣ် ခီပညီအိၣ်ဒၣ်စုပျၢ်မးနီၤ. အဃိသတးမ့ၣ်ပိၢ်တဖျၢၣ်အံၤတပိၢ်ဘၣ်မး ကွဲးဒၣ်ဖဲအံၤဒီးသုကွၢ်, ပှၤလၢယပာ်လီၤန့ၢ်သုတၢ်ဂီၤန့ၣ်နီၤ အဝဲမ့ၢ်ဒၣ်မ့ၣ်ပိၢ်တဖျၢၣ်လၢ သုးမီၤစိရိၤ တ့ၢ်လီၤဝဲဒၣ်အတပိၢ်ဘၣ်န့ၣ်လၢ ခ့ကီၢ်စဲၣ်တဖၣ်န့ၣ်နီၤ. အဃိသတးဒီပုၢ်ဝဲၢ်ပှၤသရၣ်သမါခဲလၢာ်သ့ၣ်နီၤ အဝဲသုးမီၤစိရိၤန့ၣ် အဝဲကမၤသံတံၤဖိမ့ၢ် မၤသံကလုာ်ဒူၣ် ဖီၣ်စုကဝဲၤမ့ၢ် ခဲလၢာ်ခဲဆ့ကမၤဝဲလၢ ခီပညီ တၢ်ခဲဒၣ်အဂံၢ်ဘါတအိၣ်လၢကမၤလၢလဲၤသူလၢာ်လၢာ်ဃဲၤလၢာ်လၢာ်ယၤမၤကသူဝဲအဃိသတး ပဝဲကိးနံၤကီး ပကဖီၣ်လိာ်စုမၤသကိးတၢ် ဒီးပက ပလီၢ်စ့ၢ်ကီးပသးလၢ သုးမီၤစိရိၤတၢ်မၤဝဲန့ၣ်လီၤ. ဒီးတၢ်ကစီၣ်ခံခါတခါ, တၢ်ကစီၣ်ခံခါန့ၣ် အဝဲ Russia နိုင်ငံခြားရေးဝန်ကြီးန့ၣ်မ့ၢ်နီၤ မၤကၢၢ်န့ၣ် ကွဲမုာ်ဝဲဒၣ် အဝဲ မ့ၢ်အီၤလဲၤဒီးအမါမ့ၢ် မ့ၢ်အီၤဒီးလဲၤအမါန့ၣ် လဲၤဝဲဒၣ်လၢမဟါတဟါနံၤလံနီၤ, လဲၤဝဲဒၣ်လၢ Russia ကီၢ်န့ၣ်, မ့ၢ်ကီၢ်ခဲန့ၣ် ပှၤလၢအကွဲမုာ်အီၤတူၢ်လိာ်န့ၣ် အိၣ်ဒီး Russia တဘ့ၣ်လီၤမ့ၢ်နီၤ. အဃိသတးကီၢ်ဂၤန့ၣ် ကွဲမုာ်အီၤတူၢ်လိာ်အီၤလၢၤဘၣ်. ထဲ Russia တဘ့ၣ်ဒီး အဝဲလဲၤဒီး ခီပညီလဲၤတဲသကိးဒီး Russia န့ၣ်နီၤ, ခီပညီကဃ့ဝဲတၢ်စုကဝဲၤ မ့ၢ်ကမၤစၢၤဝဲတၢ်စုကဝဲၤ ကဃ့ဝဲတၢ်မၤစၢၤလၢ သုးလၢသံၣ်လၢတၢ်သ့တၢ်ဘၣ်လၢကဘီယူၤမတၤပသ့ၣ်ညါမ့ၢ် နာ်က့ဒီး ပဝဲ PDF မ့ၢ်ဂ့ၤနီၤ ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ ခဲလၢာ်ခဲဆ့ ပကလီၢ်ပသးနီၤ. ဒ်သိးလၢသုးမီၤစိရိၤ မ့ၢ်အလဲၤဝဲန့ၣ် အဝဲလဲၤဒၣ်ကိးပူၤဒဲးလီၤ ကမၤဟးဂီၤပှၤကလုာ် မၤကဟ့ၣ်ဒီးတၢ်စိတၢ်ကမီၤမး. ဒီးအဝဲမ့ၢ်တၢ်ကစီၣ်တခါလၢ မ့ၢ်အလဲၤလဲၤဝဲဒၣ်လၢ Russia ဒီးအမါနီၤ လဲၤဝဲဒၣ်ဒီး ခဲအံၤန့ၣ်ပထံၣ်ဘၣ်လၢ အကတဲသကိးတၢ်မနုၤလဲၣ်ပတသ့ၣ်ညါဘၣ် နာ်က့ဒီး အဝဲသ့ၣ် အဝဲကဃ့တၢ်မၤစၢၤလၢ Russia အိၣ်လီၤ ဒ်သိးလၢ Russia လဲၤမၤစၢၤဒီး Syria အသိးန့ၣ်ဒီး ယဆိကမိၣ်လၢ နဃ့တၢ်မၤစၢၤသိးကမၤစၢၤဒ်သိးသုးမီၤစိရိၤ ကအိၣ်ကၢခီဂီၤလီၤနီၤ. ဒီးတၢ်ကစီၣ်အဂၤတခါန့ၣ်နီၤ အဝဲလၢ စကဲတၢ်တပၤဖဲလဲၣ်တပၤလဲၣ်န့ၣ် အဝဲ သုးမီၤစိရိၤအပှၤသုးဖိတဂၤ ပာ်ဖှိၣ်အဲၣ်က့ၤဟ့ၣ်လီၤအသးဆူ အဝဲ PDF စုပူၤ ပာ်ဃုာ်ဒီးကၠိကျိတခိၣ်ဒီးကၠိကျိအဆၣ်သ့ၣ်တဖၣ်နီၤ ခဲလၢာ်ခဲဆ့ ပာ်ဖှိၣ်မၤသကိးတၢ်န့ၣ်လီၤ. ဒီး မ့မ့ၢ်လၢသုးမီၤစိရိၤဒီး ကိးနံၤဒဲးန့ၣ် အဝဲလၢစကဲတၢ်မ့ၢ်ဂ့ၤ မကွ့တၢ်မ့ၢ်ဂ့ၤ ကညီကီၢ်စဲၣ်မ့ၢ်ဂ့ၤ ကရံၣ်နံၣ်ကီၢ်စဲၣ်မ့ၢ်ဂ့ၤနီၤ ကချ့ၣ်ကီၢ်စဲၣ်မ့ၢ်ဂ့ၤနီၤ ဘၣ်ကွၢ်ဆၢၣ်မဲာ်ဒီး တၢ်မၤသံမၤဝီန့ၣ် အဝဲ မီၤစိရိၤသံဝဲကိးနံၤဒဲးလီၤ. အဃိသတးဒီးကလုာ်ဒူၣ်သ့ၣ်တဖၣ်န့ၣ် ဖီၣ်လိာ်စုဝဲဒီးပာ်ဖှိၣ်သကိးတၢ်န့ၣ် ပဒုးသပှၢ်တၢၢ်န့ၣ် သုးမီၤစိရိၤကလီၤပှီၢ်ဒီးတၢ်လၢအဆိချ့လီၤနီၤ. ဒီးတၢ်ကစီၣ်အဂၤတခါ တၢ်လၢကီၢ်ပယီၤပူၤဒီတဘ့ၣ်ညါနီၤ ဝ့ၢ်လၢစကဲတၢ်မ့ၢ်ဂ့ၤ တၢ်မ့ၢ်ဂ့ၤနီၤ လၢတၢ်လီၢ်ဂၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ အဝဲ မၤမနုၤလဲၣ် အဝဲ ဆန္ဒပြကိးနံၤဒဲးလီၤ ဆန္ဒပြလၢတၢ်လီၢ်အါတီၤလီၤ. တၢ်မၤသံမၤဝီမၤတဲာ်ထဲလဲၣ်သးက့ဒီး အဝဲသ့ၣ်ဆန္ဒပြဒီယုၢ်လီၤနီၤ. အဝဲပမ့ၢ်ကွၢ်တၢ်ကစီၣ်န့ၣ် ကိးနံၤဒဲးဆန္ဒပြန့ၣ်လီၤနီၤ. အမ့ၢ်တၢ်ကစီၣ်တခါ ဒီးတၢ်ကစီၣ်အဂၤတခါန့ၣ်နီၤ လၢဝီၤလ့ၤတကပၤနီၤ လၢသုးက့ဃုဝီၤလ့ၤတကပၤန့ၣ်နီၤ သုးခိၣ်ဒးဘီ ပာ်ဖျါထီၣ်ဒီးလၢ အဝဲ သုးမီၤစိရိၤလၢဟဲထီၣ်ဟဲလူၤဝဲဒၣ်စ့ၢ်ကီးမး လၢလူၤဝဲဒၣ်စ့ၢ်ကီးသ့ၣ်တဖၣ်န့ၣ် ဟဲထီၣ်န့ၣ် သုးမီၤစိရိၤသ့ၣ်တဖၣ်န့ၣ် သုးခိၣ်ဒးဘီ ခးအီၤလၢကျဲဒီး တဲဝဲဒၣ်လၢဘိက သံလၢာ်လၢသုးရ့ၣ်ခံဘ့ၣ်ဃၣ်ဃၣ်လံမးနီၤ. အဃိသတးဒီးသုးမီၤစိရိၤသ့ၣ်တဖၣ်န့ၣ် ဘၣ်ဒိဘၣ်ဆါဒိၣ်မး ဒီးတၢ်ကစီၣ်ပာ်ဖျါထီၣ်စ့ၢ်ကီးအဂၤတခါလၢ အဝဲ သုးမီၤစိရိၤခဲအံၤန့ၣ် အဟဲကဘီယူၤဟဲဆှၣ်ထီၣ်ကဒီးတၢ် အဃိဒီးပသုးမုၢ်သံၣ်ဘိသ့ၣ်တဖၣ် ကပလီၢ်ကဒီးပသးမးနီၤ. သုးမီၤစိရိၤဟဲဆှၣ်ထီၣ်ဘၣ်ယိၣ်က့မ့ၢ်တ့ၢ်လီၤတ့ၢ်လီၤမ့ၣ်ပိၢ်လၢအပာ်ဒီးစု အပျၢ်သ့ၣ်တဖၣ်ဒီး အဝဲပသုးမုၢ်ဒိၣ်သ့ၣ်တဖၣ်တူၢ်ဝဲကတန့ၢ်ဘၣ်မး. ဒီးသုးမီၤစိရိၤဆိကမိၣ်လၢကမၤဝဲလီၤတၢ်လၢ အမၤဝဲသ့ မၤမ့ၢ်သ့လၢၤဘၣ်အဆိကတၢၢ်န့ၣ်နီၤ အလၢာ်တဘျီန့ၣ်ကသူဝဲဒၣ်လၢတၢ် ဆူၣ်ဆူၣ်ခီၣ်တကးလၢအမ့ၢ်ဒၣ်တၢ်စုၣ်တၢ်ပျၢ်သ့ၣ်တဖၣ်လၢပှၤတူၢ်မ့ၢ်တန့ၢ်ဘၣ်ဒီး အဝဲကဟံးန့ၢ်မၤနၢၤက့ၤထံဖိကီၢ်ဖိဒီးသုးမုၢ်သံၣ်ဘိတဖၣ်ဒီး PDF သ့ၣ်တဖၣ်န့ၣ်လီၤ. အဃိသတးဒီးပလီၢ်သကိးပသးတက့ၢ်နီၤ. ဒီး တၢ်လၢ အဂၤတခါလၢယအဲၣ်ဒိးတဲအီၤန့ၣ်နီၤ, သုးမီၤစိရိၤအဝဲအံၤန့ၣ်နီၤ, တၢ်ဂံၢ်တၢ်ဘါမ့ၢ်လၢကဘီယူၤပျီဒီးကျိဖးဒိၣ်သ့ၣ်တဖၣ်န့ၣ် တၢ်န့ၣ် မၤဟးဂီၤတၢ်မုၢ်သ့လီၤဆီကဘီယူၤပျီသ့ၣ်တဖၣ်နီၤ, ပမၤဟးဂီၤတၢ်မုၢ်သ့ တၢ်ပှၤဒိၣ်လီၤသ့ၣ်တဖၣ် မၤဟးဂီၤတၢ်မုၢ်သ့ ထဲကါ သညးကါတၢ်ကျါတဖၣ်န့ၣ်မး, ပမၤဟးဂီၤတၢ်မုၢ်သ့လီၤဆီတၢ် PDF သ့ၣ်တဖၣ်န့ၣ်နီၤ, မၤဟးဂီၤတၢ်သ့ၣ်တဖၣ်မုၢ်သ့န့ၣ် သုးမီၤစိရိၤဂံၢ်ဘါစၢ်လီၤချ့လီၤ. တၢ်လၢဒ်ကးလၢပမၤဟးဂီၤတၢ်လၢအခိၣ်သ့ၣ်မုၢ်သ့န့ၣ်နီၤ, တၢ်လၢ သ့ၣ်တခိၣ်န့ၣ် ဘၣ်ကျီလၢအဂ့ၢ်လီၤ, မ့ၢ်တကျီဂ့ၢ်ဘၣ်န့ၣ် ကျီလၢအကၠီၣ်ခံန့ၣ် အဒိးဘျၢလီၤသ့မး, ကျီအါနၤသနာ်က့န့ၣ် မ့ၢ်နခူၣ်လၢအဂ့ၢ်ဒ်မ့ၢ် ခူၣ်လၢအဂ့ၢ်ဒီးအဂ့ၢ်မ့ၢ်ဘၣ်ဒိတဘိန့ၣ် ဘၣ်ဒိမိၢ်ပှၢ်တက့လံ, ဘၣ်ဒိဝဲဘိမ့ၢ်အါမနုၤယံာ်ယံာ်ဘျီန့ၣ် အခိၣ်သးဃံ ခီပညီအထူၣ်န့ၣ်တကျၢၤလၢၤဘၣ်မး လီၤပှီၢ်ဒီးတၢ်လီၤ. အဃိသတးလီၤဆီတၢ်လၢသုးမီၤစိရိၤန့ၣ် ဘၣ်ဃးလၢတၢ်ပိတ်ဆို့ရေးမ့ၢ် တၢ်ဖၠးတီၣ်လၢထံကီၢ်မး ပိတ်ဆို့န့ၣ်အါလံ အဃိသတးဒီးအဝဲအဂံၢ်တ့ၢ်ဒီးဖးအါလံမး, ဒီးဆီလၢပဝဲသ့ၣ်တဖၣ်စ့ၢ်ကီး ပမ့ၢ် ပှၤဃိမၤသကိးဒီးလဲၤမၤဟးဂီၤလၢအတၢ်စုကဝဲၤလီၤမ့ၢ်ဂ့ၤ, ကဘီယူၤပျီမ့ၢ်ဂ့ၤ, ကဘီယူၤမ့ၢ်ဂ့ၤ, ဒီးကျိချံကျိသၣ်ကျိဖးဒိၣ်သ့ၣ်တဖၣ်မ့ၢ်ဂ့ၤန့ၣ် အဂံၢ်ဘါကလီၤစှၤချ့ဒၣ်ဝဲန့ၣ်လီၤ. ကမ့ၢ်တၢ်ကစီၣ်လၢတနံၤညါအံၤ ဒီးအကတၢၢ်တခါန့ၣ် မ့ၢ်ဝဲဒၣ် လၢ 13 သီတနံၤအတီၢ်ပူၤန့ၣ် သုးမီၤစိရိၤသံဝဲဒၣ် 62 ဂၤန့ၣ်လီၤ. ပကွၢ်လၢစယါကွဲးဖဲအံၤလၢယပာ်လီၤဖဲန့ၣ် အိၣ်ဝဲခဲလၢာ်ခဲဆ့လီၤ. မ့မ့ၢ်လၢ PDF ဒီးသုးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်န့ၣ် သံဝဲခဲလၢာ်ယဲၢ်ဂၤန့ၣ်လီၤ. အဝဲမ့ၢ်တၢ်ကစီၣ်လၢတနံၤညါလၢယပာ်ဖျါနီၤ. ဝံသးစူၤကနၣ်တ့ၢ်တၢ်ဒီးဟ့ၣ်ဂံၢ်ဘါလိာ်သးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မး မ်ယွၤဆိၣ်ဂ့ၤသုတက့ၢ်.